လိာ်သကိးသး လၢတၢ်သးတဖျၢၣ်ဃီ လၢအမ့ၢ်ဝဲဒၣ်နံၤလၢအဂ့ၤကိးဂၤဒဲးလီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပဘၣ်ဆၢဂ့ၤဆၢဝါလိာ်ပသးအါအါန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ တၢ်ဆၢဂ့ၤ, တၢ်စံးထီၣ်ပတြၢၤ, တၢ်တမံၤဂ့ၤတမံၤလၢအသီၣ်ထီၣ်လၢပထးခိၣ်န့ၣ် မ့ၢ်တၢ်လၢအတုၤလၢကစၢ်ခရံာ် ကစၢ်ယွၤအအိၣ်အဃိန့ၣ် တနံၤညါအံၤ မ်ပထးခိၣ် ကသီၣ်ထီၣ်ဝဲဒၣ်ထဲတၢ်အဂ့ၤ, ဒီးပကကူးဘၣ်က့ၤ တၢ်အဂ့ၤန့ၣ်တက့ၢ်. ဒ်သးခု လၢတနံၤညါအံၤ ကစၢ်ယွၤဟ့ၣ်လီၤပှၤအကလုၢ်ကထါ လၢပဝဲဖိလံၤသ့ၣ်တဖၣ် ပကဘၣ်လဲၤတၢ် လၢတနံၤအဂီၢ်တနံၤအဂီၢ်အနီၣ်ထိၣ်န့ၣ်လီၤ. ဒီးတနံၤညါအံၤ လၢဂီၤတၢ်ဘူၣ်တၢ်ဘါအဆၢကတီၢ်န့ၣ် ကစၢ်ယွၤအကလုၢ်ကထါ လၢဟ့ၣ်ဂံၢ်ဟ့ၣ်ဘါယၤ ဒီးကတိၤတၢ်ဒီးယၤ လၢအဆိဒံးမ့ၢ်ဝဲဒၣ် တၢ်ပျၢ်တၢ်ကမၣ် ဒီးအတၢ်ဘျုးတၢ်ဖှိၣ်န့ၣ်လီၤ. တၢ်ပျၢ်တၢ်ကမၣ် ဒီးအတၢ်ဘျုးတၢ်ဖှိၣ်လီၤ. ယနာ်စ့ၢ်ကီး လၢတနံၤညါအံၤ ကစၢ်ယွၤကတိၤတၢ်ဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢကစၢ်ကလုၢ်ကထါသ့ၣ်တဖၣ်အံၤန့ၣ်လီၤ. ပကထံၣ်ဘၣ်ဝဲဒၣ်ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဝဲဒၣ်ဖးထီၣ်ဝဲဒၣ် တၢ်လၢစီၤယိၤသးန့ၣ် စီၤပၤ အဝဲဒၣ်စီၤပၤဖၤရိၤ ဖျီအီၤ ဒီးပှၤလုၢ်တၢ်အဒိၣ် လၢအမ့ၢ်ဒၣ်စီၤပူတံဖ့ရၤအဖိမုၣ် လၢအမ့ၢ်ဒၣ်နီၢ်အၤစနၤန့ၣ်လီၤ. စီၤယိၤသး အဝဲဒၣ် ဖျီဘၣ်အသး ကကနန လၢအမ့ၢ်ဒၣ်ပှၤလုၢ်တၢ်အဒိၣ်အဖိ ဒီးအဝဲတၢ်အိၣ်မူဒုး မ့ၢ်ပှၤတဂၤလၢပာ်စီဆှံတ့ၢ်ဝဲဒၣ် အသူၣ်စၢ်သးဘီၣ် အတၢ်အိၣ်မူလၢကစၢ်ယွၤအဂီၢ်အဃိန့ၣ် ပထံၣ်ဘၣ်ဝဲဒၣ်လၢ အတၢ်တ့တၢ်ဖျီစ့ၢ်ကီး စီၤပၤကိၣ်ဒဲး ဃုန့ၢ်အမါ ဒီးအဝဲမၤန့ၢ်ဒၣ်ပှၤလုၢ်တၢ်အဒိၣ်အဖိမုၣ် လၢအမ့ၢ်ဝဲဒၣ် နီၢ်အၤစနၤ ဒီးပကထံၣ်ဘၣ်စ့ၢ်ကီးဝဲဒၣ် ကစၢ်ယွၤဟ့ၣ်န့ၢ်သါအီၤဖိန့ၣ်လီၤ. အတၢ်အိၣ်မူပျီၣ်မးလီၤ. အိၣ်ဒီးမါ, အိၣ်ဒီးဖိ, ဒီးတကးဒံးဘၣ် တၢ်လၢဒုးသ့ၣ်နီၣ်ထီၣ်က့ၤပှၤဒီးဟ့ၣ်ဂံၢ်ဟ့ၣ်ဘါပှၤန့ၣ် စီၤယိၤသး အဝဲဒၣ်ဖဲအဖိအိၣ်ဝဲဒၣ်တၢတဂၤ လၢထံကီၢ် လၢအဝဲဒၣ်ကဲထီၣ်ဝံၤ စီၤပၤခံဂၤတဂၤအဆၢကတီၢ်န့ၣ် အဖိခွါလၢအိၣ်ဖျဲၣ်ဝဲဒၣ်ဖိဝဲၢ်ကိးန့ၣ် ယုၢ်ဝဲဒၣ်အမံၤလၢ မနၤၡ့န့ၣ်လီၤ. ဒီးလံာ်စီဆှံစ့ၢ်ကီးတဲဝဲဒၣ်, ယွၤဒုးသးပ့ၤနီၣ်ယၤလၢယတၢ်ကိၢ်တၢ်ဂီၤခဲလၢာ်, ဒီးယပာ်ပှၤဟံၣ်ဖိခဲလၢာ်လီၤ. အဝဲဒၣ် ဖိလၢ ကစၢ်ယွၤဟ့ၣ်သါအီၤအံၤန့ၣ် အဝဲဒၣ်ယုၢ်ဝဲဒၣ်အမံၤလီၤတံၢ်လီၤဆဲး, ဒ်ပထံၣ်ဘၣ်ဒၣ်အိၣ်ဒီးအခီပညီ ယွၤ မနၤၡ့အခီပညီန့ၣ် ယွၤဒုးသးပ့ၤနီၣ် ယတၢ်ကီတၢ်ခဲခဲလၢာ်, ဒီးယပှၤဟံၣ်ဖိ, အအံၤမ့ၢ်တၢ်လၢစီၤယိၤသးယုၢ်ဝဲဒၣ် အဖိခွါအမံၤ, ဒီးအဖိခွါခံဂၤတဂၤန့ၣ် ကစၢ်ယွၤဟ့ၣ်သါကဒီးအီၤဒီး အဝဲဒၣ်ယုၢ်ဝဲဒၣ်လၢအ့ဖြဲၣ်လီၤ. အဂ့ၢ်ဒ်အံၤ, ယွၤဒုးသၣ်ထီၣ်ယၤ လၢယတၢ်နးတၢ်ဖှီၣ်အကီၢ်ပူၤလီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢလံာ်စီဆှံအပူၤန့ၣ် မံၤသ့ၣ်တဖၣ် လၢဘၣ်ထွဲ ဒီးတၢ်ဟ့ၣ်ဝဲဒၣ်မံၤ, ဒီးဒ်မံၤသ့ၣ်တဖၣ်အံၤအသိးန့ၣ် ပထံၣ်ဘၣ်ဝဲဒၣ်အိၣ်ဒီးအခီပညီ, ဒီးအိၣ်စ့ၢ်ကီးဝဲဒၣ်ဒီး အတၢ်ပညိၣ်အတၢ်တိာ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကကွၢ်စါလံာ်စီဆှံအပူၤ မံၤတနီၤ လီၤပလိာ်ဒီးအသးဒိၣ်မးလီၤ. ပဝဲစ့ၢ်ကီးကိးဂၤဒဲး ပအိၣ်ဒီးပမံၤဖိ လၢကစၢ်ယွၤ ဟ့ၣ်သါပှၤ, ဒ်သိးယဲယမံၤအဲၣ်လီၤလး မ့ၢ်ဝဲဒၣ် ပသရၣ်တံသရၣ်ဒ့ဝံး လၢလၢၢ်ဒိၣ် ဖဲန့ၣ်အခါဝဲဒၣ်ဆှၢဝဲဒၣ်တၢ်ဘါ လၢမုၢ်ဆါခီတၢ်ဘါ လါ December 21 သီန့ၣ် ဆှၢဒၣ်ယွၤတၢ်အဲၣ်လီၤလး ဒီးအဝဲဒၣ် မုၢ်ဆါခီတၢ်ဘါဝံၤဒီး ယအိၣ်ဖျဲၣ်, ဒီးအဝဲဒၣ်ဖဲဟ့ၣ်န့ၢ်ယမံၤ, အဝဲန့ၣ် ဒ်တနံၤညါအံၤဟ့ၣ်တၢ်ကစီၣ်အသိးန့ၣ် ကစၢ်ယွၤအဲၣ်ပှၤလီၤလး ဒီးယၤယမံၤကဲထီၣ်အဲၣ်လီၤလး ယတကဲဘၣ်. ဘၣ်မနုၤလဲၣ် ယထီၣ်ကၢဃီ ပှၤမံၤအဲၣ်လီၤလးအိၣ်ခံဂၤ, ဝၤပိာ်မုၣ်တဂၤပိာ်ခွါတဂၤ, ပှၤမ့ၢ်ကိးဒၣ်အဲၣ်လီၤလးဘျီ မ့ၢ်မတၤဘၣ်ဆၢထၢၣ်လဲၣ်. အဃိန့ၣ် ဖဲန့ၣ်အခါယတကဲဘၣ် ဘၣ်ဆၣ်ခဲအံၤယသ့ဘၣ်သူၣ်ဘၣ်သးဝဲဒၣ်လီၤ. ယမံၤန့ၣ် မ့ၢ်ဒၣ်ကစၢ်ယွၤအတၢ်အဲၣ်ပှၤလီၤလိၢ်လီၤလးလီၤ. ပဝဲသ့ၣ်ကိးဂၤဒဲး ပကအိၣ်ဒီးပမံၤဂၤစုာ်ဂၤစုာ်လၢ အိၣ်ဒီးအခီပညီ အိၣ်ဒီးတၢ်ပညိၣ်လၢပှၤဟံၣ်န့ၢ်ပှၤန့ၣ်လီၤ. ဖဲပကွၢ်ဒၣ်စီၤယိၤၡီၣ်, တၢ်လၢစီၤယိၤၡီၣ်အခီပညီန့ၣ် ပှၤလၢအိၣ်ဒီးအဆူၣ်အါအါကလဲာ်, အခီပညီန့ၣ် အဝဲအဆူၣ်ဂ့ၤဒံးဂ့ၤန့ၣ် ဒီးဒ်အဝဲဒၣ်အမံၤအသိးလီၤ. ပမ့ၢ်ကွၢ်ဝဲဒၣ် စီၤယိၤၡီၣ် မုၢ်တနံၤကဲထီၣ်ဒၣ်ပှၤအဒိၣ် လၢအမ့ၢ်ဒၣ် ပှၤအဒိၣ်သ့ၣ်တဖၣ်အပၢ်လီၤ. မ့မ့ၢ်စီၤယၤကိာ်အီၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ဒ်အဆူၣ်တအိၣ်ဘၣ်ဒီးအဘ့ၣ်ဘီန့ၣ် ကမ့ၢ်ဒ်သိးပဝဲသ့ၣ်တဖၣ် ဒီးယၤကိာ်အခီပညီန့ၣ် မ့ၢ်ပှၤလၢအကရၢၢ်ဒီးတၢ်ဆိၣ်ဂ့ၤလီၤ. အအံၤလံာ်စီဆှံ အိၣ်ဒီးမံၤသ့ၣ်တဖၣ် ပကကွၢ်ကဒီး လၢလံာ်စီဆှံပူၤန့ၣ် ဒ်သိးစီၤအံၤကဘိၣ်, ဒီးနၢ်စိၤဒ်တနၢ်ဟူပပှၤကလုာ်န့ၣ် ပှၤမံၤလၢစီၤအံၤကဘိၣ်, တၢ်လၢအံၤကဘိၣ်န့ၣ်မ့ၢ်ဝဲဒၣ်ဝံအ့လံယၤအလံၤ, အဝဲန့ၣ် ဖဲအမိၢ်အိၣ်ဖျဲၣ်အခါန့ၣ် မ့ၢ်ဝဲဒၣ်အပၢ်သံလၢတၢ်ဒုးပလီၢ် ယွၤအတလါလီၤမၢ်ကွံာ်ဝဲဒၣ်အဃိန့ၣ် အံၤကဘိၣ်အခီပညီန့ၣ် ယွၤအလၤကပီၤလဲၤသဒၣ်အံၣ်စရ့လးလံ မတၤမးတယုၢ်, ပှၤဖိမံၤလၢအံၤကဘိၣ်နီတဂၤ, ဒီးတဘၣ်စ့ၢ်ကီးယုၢ်စ့ၢ်ကီးတဂ့ၤ အခီပညီတမုာ်ဘၣ်အဃိန့ၣ်လီၤ. ဒီးပဝဲသ့ၣ်တဖၣ် ပမ့ၢ်ကွၢ်ကဒီး ဖဲအံၤန့ၣ် စီၤယိၤသး အဝဲဒၣ်ယုၢ်န့ၢ်ဝဲဒၣ်အဖိမံၤ အိၣ်ဒီးအခီပညီလီၤတံၢ်လီၤဆဲး လၢပထံၣ်ဘၣ်အီၤ လၢအမ့ၢ်ဒၣ်မနၤၡ့ ဒီးအ့ဖြဲၣ်န့ၣ်လီၤ. တၢ်ခဲလၢာ်ဒ်အိၣ်ဒီးအခီပညီလီၤ. ယပၢ် ဖဲအမၤတၢ်သးခုကစီၣ် ဒ်လဲၣ်ဒိၣ်တၢ်အိၣ်ဖှိၣ်သရၣ်အခါန့ၣ် အဝဲဒၣ်လဲၤဟးဘၣ်ဝဲဒၣ်လဲၤရှဲတၢ်ဘါလၢကၠံစ့ ကၠံစ့သကိးဒီးဘၣ်လၢမုၢ်ဂၤတဂၤန့ၣ်အိၣ်ဖျဲၣ်ဘျီန့ၣ် ပှၤသံအီၤသရၣ်ဧၢ, နဟဲဘၣ်အတီၤလီၤ. အဃိန့ၣ် ယုၢ်န့ၢ်ယဖိအမံၤလၢ ယုၢ်တ့ၢ်န့ၢ်ယဖိအမံၤ, အဘျီအပၢ်န့ၣ်တဲသးကွၢ် ကၠံစ့ အသဝီတဖျၢၣ်န့ၣ် ဖိသၣ်သ့ၣ်တဖၣ်န့ၣ် အိၣ်လီၤထဲပှၤကွၢ်နွါဖိ, တၢ်တခါအံၤတဂ့ၤဘၣ်. ခီဖျိလၢဖိသၣ်တဂၤအံၤအဃိန့ၣ် ပှၤဖိသၣ်သးစၢ်သ့ၣ်တဖၣ်အံၤ ကမ့ၢ်က့ၤပှၤလၢအမၤလိတၢ်, ဒီးသးယုၢ်န့ၢ်ဝဲဒၣ် ဖိသၣ်တဂၤအံၤအမံၤ လၢမ့ၢ်ဒၣ်စီၤဂ့ၤဟူ, မံၤဂ့ၤဟူတခါအံၤ ပှၤမ့ၢ်နၢ်ဟူဘျီန့ၣ် ကမ့ၢ်တၢ်တခါလၢ ကဲထီၣ်ဝဲဒၣ်တၢ်အဂ့ၤဝါ, ဒီးကဟူမုၢ်ဆါလၢတၢ်အဂ့ၤ, သုတမ့ၢ်ဟူလၢတၢ်တဂ့ၤဒံး ဒီးတၢ်သးမံဒိၣ်မး တၢ်က့ၤမၤနီၢ်ဃာ်လၢ diary ပူၤ, ယယုၢ်ဃာ်န့ၢ်ဖိသၣ်တဂၤအမံၤလၢစီၤဂ့ၤဟူ, ဒီးလၢခံအနံၣ် 10 တၢ်လဲၤလၢကၠံစ့လီၤ. ဘၣ်ဆၣ်တၢ်အိၣ်သးဆီတလဲလံ တၢ်ဟးတဘၣ်လၢၤ ဖဲန့ၣ်န့ၣ် အဝဲဒၣ်တဲဒၣ်ကျဲအိၣ်ဝဲဒၣ်ခံဘိ မ့ၢ်ဘၣ်လၢကၠံစ့ဖျဲၣ်တဘိ တၢ်တဲတဘၣ်. ဖဲန့ၣ်သးထံၣ်ဝဲဒၣ် ပှၤဖိသၣ်သ့ၣ်တဖၣ်ကွၢ်နွါကျါန့ၣ် ဖိသၣ်လၢအဘူးကတၢၢ်တဂၤ ကိးအနံၣ် 10 ဃၣ်ဃၣ် ကွၢ်ဝဲဒၣ်နွါဘျီန့ၣ် သးသံကွၢ်ဖိဒိၣ်ခွါ ဖိဒိၣ်ခွါ, ပှၤလဲၤလၢကၠံစ့အကျဲဖျဲၣ် တဲဝဲဒၣ်ဖုဧၢ, နလဲၤလိၤလိၤကျဲတဘိန့ၣ်တုၤလီၤ. ဖဲန့ၣ်တၢ်ဆိကမိၣ်ဆှၢသးအီၤ အပူၤကွံာ်အနံၣ် 10 ယဟဲဒီး ယရှဲတၢ်ဘါအခါန့ၣ် ယယုၢ်တ့ၢ်န့ၢ်ဖိသၣ်တဂၤ မ့ၢ်ခ့ကိာ်ပှဲၤတီၤလံလဲၣ်နီၤ. ဒီးသးသံကွၢ် ဖိဒိၣ်ခွါ ဖိဒိၣ်ခွါ နသ့ၣ်ညါစီၤဂ့ၤဟူဧါ, ခ့အိၣ်ပှဲၤတီၤလဲၣ်. တဲဖါတံၢ်ဧၢ, အတံၤသရၣ်ဧၢ, စီၤဂ့ၤဟူန့ၣ်ယၤလီၤ. စီၤဂ့ၤဟူန့ၣ် ကွၢ်လီၤနွါလီၤ, ပာ်သဲသးသးမးတမုာ်အီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် လၢကစၢ်ယွၤအကလုၢ်ကထါအံၤပူၤန့ၣ် ပအဲၣ်ဒိးမၤလိဒီးဟံးန့ၢ်ဝဲဒၣ် ကစၢ်ယွၤအကလုၢ်ကထါလၢစီၤယိၤသး ဒီးမၤလိတၢ်လၢအဝဲဒၣ်အတၢ်အိၣ်မူ လၢတနံၤညါအံၤကကဲထီၣ်စ့ၢ်ကီးဝဲဒၣ် သးအခီၣ်တဃၣ် သးအခီၣ်ရှ့ၣ် လၢပကလဲၤသကိးတၢ်ဆူညါအံၤ ဒ်ပမံၤဖိသ့ၣ်တဖၣ်အသိး ဒီးတၢ်အိၣ်မူတၢ်ပိာ်ထွဲန့ၣ်လီၤ. တၢ်နီၤဖးတၢဒ်မ့ၢ်ဒၣ် မံၤမနၤၡ့န့ၣ်လီၤ. မံၤမနၤၡ့, စီၤယိၤသး အဝဲဒၣ် ဘၣ်မနုၤအဃိယံာ်န့ၢ်အဖိ, ဘၣ်မနုၤအဃိယံာ်န့ၢ်အဖိခွါဒိၣ်အမံၤ, လၢယွၤဒုးသးပ့ၤနီၣ်ကွံာ်ယတၢ်ကီတၢ်ခဲခဲလၢာ်ဒီး ယဟံၣ်ဖိဃီဖိခဲလၢာ်လဲၣ်. အဂ့ၢ်ဒ်လဲၣ်, အဝဲဒၣ်ခီဖျိလၢအဒီပုၢ်ဝဲၢ်ဆါလီၤအီၤ, အဒီပုၢ်ဝဲၢ်တ့ၢ်လီၤလၢထံပူၤ, ခီဖျိလၢလဲၤကဲဘၣ်ကုၢ်လၢဖၤရိၤအဟံၣ်, လဲၤကဲဘၣ်ပှၤဃိာ်ဖိလၢစီၤဖိတံဖၣ်, စီၤဖိတံဖၣ်အမါအတၢ်ဆီၣ်လီၤအဃိန့ၣ်, တၢ်သ့ၣ်တဖၣ်အံၤန့ၣ် အဝဲဘၣ်လဲၤခီဖျိဝဲဒၣ် 13 နံၣ်လုံးလုံးန့ၣ်လီၤ. တမ့ၢ်တၢ်ဘီၣ်စၢ်, အဝဲဒၣ်တူၢ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ, ဒီးဖဲအဝဲဒၣ်အိၣ်ဒီးဟံၣ်ဒီးဃီ, အိၣ်ဒီးအဖိအလံၤန့ၣ်, ပထံၣ်ဘၣ်ဝဲဒၣ် လၢတၢ်သ့ၣ်တဖၣ်အံၤဟဲက့ၤပၢၢ်လီၤဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပဝဲကိးဂၤဒဲးလၢအိၣ်လၢကစၢ်အမဲာ်ညါအံၤ, ပှၤလၢအတတူၢ်ဘူးတၢ်, တလဲၤခီဖျိဘူးတၢ်ကွၢ်ဆၢၣ်မဲာ်တၢ်ဆီၣ်သနံး ယဆိကမိၣ်တအိၣ်ဘၣ်. ဒီးတနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ်, ပဝဲသ့ၣ်တဖၣ် မုၢ်တနံၤမ့ၢ်တုၤယလဲၤ, အါတက့ၢ်တၢ်ဖိတခါအံၤ မိၢ်နုာ်လီၤအသးလၢပပူၤလီၤ. အခဲအံၤမၤဃၣ်ယၤ, မုၢ်တနံၤဒ် ပတဲလၢပယီၤတၢ်ကတိၤ မ့ၢ်မိုးကောင်းတုန်း ရွာထားပေါ့, ပသူဝဲဒၣ်တၢ်ကတိၤတခါအံၤ. အဃိန့ၣ် ပထံၣ်ဘၣ်ဝဲဒၣ် စိတ်တစ ဆရာဝန် ကသံၣ်သရၣ်ဖးဒိၣ်တဂၤန့ၣ် တဲဝဲဒၣ်ဒ်အံၤ, ယတၢ်ဆါဟံၣ် လၢအပှဲၤဒီးပှၤဆူးပှၤဆါသ့ၣ်တဖၣ်အံၤ, မုၢ်တနံၤလၢအဝဲသ့ၣ်နၢ်ပၢၢ်ဝဲဒၣ်တၢ်ပျၢ်တၢ်ကမၣ်န့ၣ် ခဲမုၢ်ဆ့ၣ်န့ၣ် ယပှၤဆါတအိၣ်လၢၤနီတဂၤလၢၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်အသးတၢ်တူၢ်ဘၣ်, တၢ်ခီၣ်ဘၣ်လၢပဝဲသ့ၣ်တဖၣ်ပတူၢ်ဘၣ်အီၤသ့ၣ်တဖၣ်အံၤန့ၣ်, ပသးပ့ၤနီၣ်အီၤတန့ၢ်ဘၣ်. ပဘၣ်လဲၤခီဖျိအီၤ မ့ၢ်ဘၣ်အတီၤ ဟဲက့ၤထီၣ်ဝဲဒၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် စီၤယိၤသးစ့ၢ်ကီးန့ၣ် အဝဲဒၣ်ယုၢ်န့ၢ်ဝဲဒၣ်အဖိအမံၤ လၢပဝဲသ့ၣ်တဖၣ် ပကသ့ၣ်ညါ လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ယွၤဒုးသးပ့ၤနီၣ် တၢ်လဲၤခီဖျိသ့ၣ်တဖၣ်လၢယတူၢ်ဘၣ်ခဲလၢာ်အခဲအံၤ, ယအိၣ်ဒီးယတၢ်လၢတၢ်ပှဲၤလၢအမ့ၢ်ဒၣ် ယတၢ်န့ၢ်သါလံအဃိန့ၣ် ယကြၢးသးပ့ၤနီၣ်ကွံာ် တၢ်ခဲလၢာ်လၢယတူၢ်ဘၣ်ခီၣ်ဘၣ်လံန့ၣ်လီၤ. ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ခီဖျိလၢတၢ်ဆီၣ်သနံး pressure သ့ၣ်တဖၣ်မ့ၢ်ဂ့ၤ, တနံၤညါအံၤတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ပထံၣ်ဘၣ်လၢအါတက့ၢ်ခဲအံၤန့ၣ် ပှၤဟဲအိၣ်ကဒုတနီၤအကျါန့ၣ် အဝဲသ့ၣ်မၤန့ၢ်ဒၣ် depression, အဝဲသ့ၣ်တဖၣ်လံၣ်လီၤတဲာ်လၢတၢ်ဖီခိၣ်ဒိၣ်, ဒီးအဝဲသ့ၣ်တဖၣ်ဆိကမိၣ်ကျိသီၣ်လံ. ဒ်န့ၣ်အသိးဖိသၣ်သ့ၣ်တဖၣ်ဂဲၤလိာ်ကွဲ, တၢ်မံသီၣ်မံသဲန့ၣ် အဝဲသ့ၣ်မၤန့ၢ်ဝဲဒၣ် trauma သ့ၣ်တဖၣ်လၢာ်လံန့ၣ်လီၤ. အဃိန့ၣ် တနံၤညါအံၤ လၢမဲာ်ညါန့ၣ် ယဘၣ်ကွၢ်ဆၢၣ်မဲာ်ဒၣ်ဒီး စံးဆၢသူၣ်ဆၢယတသ့ၣ်ညါ ဘၣ်ဆၣ်ယသ့ၣ်ညါယဆၢတၢ်ဘၣ် မံဝံၤဒီးတၢ်မိၣ်လဲၤသး, ဖဲန့ၣ်ယမံပှၢ်န့ၣ် တဲလဲၤဆဲးကွၢ်က့ၤနသး, ဘၣ်သ့ၣ်သ့ၣ်နကဘၣ်ကွၢ်ဆၢၣ် နစံးဆၢသူၣ်ဆၢကအိၣ်လံ. ဒီးယလဲၤဆဲးကွၢ်က့ၤယသးလၢကသံၣ်သရၣ်အိၣ်, ယစံးဆၢသူၣ်ဆၢအိၣ်သ့ၣ် 490, ကိးညါဒ် 500 မံဘၣ် တမ့ၢ်ယကထံၣ်လၢၤတၢ်, စးထီၣ်ဖဲန့ၣ်န့ၣ် ယက့ၤ control က့ၤတၢ်ခဲလၢာ် တၢ်အဆၢဆိၣ်ယတအိၣ်နီတခါလၢၤ ဒီးမ့ၢ်စ့ၢ်ကီးအီၣ်ဒၣ်ဆံးကိးဖိလီၤ. တၢ်ဒိးတၢ်လၢ်အီၣ်, ဖဲန့ၣ်ယပာ်သူၣ်ပာ်သးဝဲဒၣ်, ယအီၣ်မ့ၢ်ဝံၤဒၣ်လဲာ်န့ၣ် ယစံးဆၢသူၣ်ဆၢန့ၣ်အိၣ်ဒၣ် 104 လီၤ. အ့စ့လီၤ. ဘၣ်မနုၤလဲၣ်န့ၣ် တၢ်မ့ၢ်တၢ်တခါလၢပ control အီၤသ့ကကနးနး, ဘၣ်ဆၣ် မဟါကတနံၤ လၢတၢ်ပာ်သူၣ်ပာ်သးအပူၤန့ၣ် ယက့ၤ အိၣ်ဒၣ်ယသးက့ၤထိၣ်အပျီၢ်လီၤ. ယသးက့ၤထိၣ်ဝဲဒၣ် စံးဆၢသူၣ်ဆၢ အိၣ်ပတဲအိၣ်တၢ်ပတထိၣ်အယံာ်လံ, ဒီးပအိၣ်ဝဲဒၣ်လဲလိာ်စပဲာ်ဖိန့ၣ်, ဖဲန့ၣ်န့ၣ် ယမါထိၣ်ကွၢ် ယတဲနသးထိၣ်ကွၢ်တယၤအံၤ တထိၣ်ကွၢ်ယစံးဆၢသူၣ်ဆၢယံာ်လံ, ထိၣ်ကွၢ်ဘျီအိၣ် 260 လီၤ. ယဖုးဘၣ်ယသး ယဖုးဘၣ်ယသးလီၤ. လၢစးသးန့ၣ် ယကဘၣ်ပာ်သူၣ်ပာ်သးက့ၤ, ဒီး ဒ်သိးအဘူးကွံာ်လီၤ. ယကတဲာ်ကတီၤသးတၢ်အီၣ်တၢ်အီခဲလၢာ်ခဲဆ့ တၢ်အဆၢစိၤယတအီၣ်နီတခါဘၣ်ဃးဒီးတၢ်လၢ မ့ၢ်လၢပှၤပၢ်အီၣ်တၢ်လဲၣ် ယတအီၣ် ယအီၣ်တၢ်မ့ၢ်လၢထိသံးဘျီ ဘၣ်ဆၣ်တလီၤဘၣ်. ဖဲလီၤန့ၣ်ယဃုတမ့ၢ်ဘၣ်အံၤ, ဒ်အလီၢ်လီၢ်အသိး ယက့ၤကတီၤယသးကစီဒီဘၣ်မနုၤတလီၤလဲၣ်. လၢခံအီၤန့ၣ် ယသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ပတဲဝဲဒၣ် ပကၠိကရၢအံၤသိလ့ၣ်လိၣ်ဝဲဒၣ်တခိၣ်လီၤ. အဃိန့ၣ် ပပာ်ဖှိၣ်ထီၣ်ပသး နၤတစဲးယၤတစဲး, ဒီးပလဲၤပှဲၤဒၣ်သိလ့ၣ်တခိၣ် လၢမ့ၢ်လိၣ်ဝဲဒၣ်လၢအရေးပေါ် ပကဆိးကါအီၤ လၢတၢ်ဆူးတၢ်ဆါမ့ၢ်ဂ့ၤ တၢ်ဆှၢထီၣ်က့ၤလီၤမ့ၢ်ဂ့ၤန့ၣ်, ဒီးသိလ့ၣ်နလဲၤပှဲၤအီၤခဲအံၤတခိၣ်န့ၣ် နဟ့ၣ် မ့ၢ်န့ၢ်တဝးဘျဲၣ်ဘျဲၣ်န့ၣ်ဘၣ်မလဲၣ်. နဒိးသ့လံန့ၣ်, ဘၣ်ဆၣ်နဒ့ၣ်ကမၤအိၣ်တ့ၢ်ဒံး. ဖဲန့ၣ်န့ၣ် တၢ်လၢဟဲနုာ်လီၤ အိ စးထီၣ်မုၢ်တနံၤ ယဒ့ၣ်ကမၤအိၣ်လံမးလဲၣ်. စးထီၣ်မုၢ်တနံၤ ယဒ့ၣ်ကမၤအိၣ်လံမးလဲၣ်. စးထီၣ်ဖဲန့ၣ် ယစံၣ်စိၤတဲစိၤထီၣ်လီၤကွၢ်. ယက့ၤစံး အိ တနံၤညါအံၤ ပဝဲသ့ၣ်တဖၣ်န့ၣ် လၢတၢ်တပာ်သးဘူးတၢ်တခါအံၤ ပပာ်သးပ့ၤနီၣ်ကစီဒီကွၢ်. နာ်က့လၢတၢ်တခါဟဲနုာ်လီၤလၢနပူၤလီၤန့ၣ် အိ အဃိန့ၣ် ယမါတဲ အအံၤန့ၣ်တမ့ၢ်လၢတၢ်အဂၤဘၣ်, မ့ၢ်ဒၣ်လၢန pressure နဆိကမိၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤလၢ နခိၣ်နူာ်ပူၤအါတလၢလီၤ. အဃိတနံၤညါအံၤန့ၣ် တၢ်ဂ့ၢ်သ့ၣ်တဖၣ် တနီၤနီၤန့ၣ် ပကြၢးသးပ့ၤနီၣ်. အဂ့ၢ်ဒ်လဲၣ် နဘၣ်လီၤပိာ်မၢ်လီၤန့ၣ် နတလီၤနာ်က့လၢနတလီၤတသ့ဘၣ်, နဘၣ်လီၤပိာ် ဘၣ်ဆၣ်တုၤတၢ်ဆိကမိၣ်ဟဲနုာ်လီၤလၢ ယဘၣ်ယဒ့ၣ်ကမၤအိၣ်လံ, ယဒ့ၣ်ကမၤအိၣ်လံဘျီ ယသ့ၣ်ညါ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ဟဲထီၣ်ဝဲဒၣ်လၢယပူၤလီၤ. အဃိန့ၣ် ပှၤလၢအဒ့ၣ်ကမၤအါန့ၢ်ယၤကအိၣ်ဝဲဒၣ်စ့ၢ်ကီးလီၤ. ပှၤလၢအတၢ်ကိၢ်တၢ်ဂီၤအါန့ၢ်ယၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤတၢ်ဂ့ၢ်တနီၤနီၤန့ၣ် ပကြၢးလီၤဂာ်ဒီးစီၤယိၤသးနၤဧၢ, တနံၤညါအံၤပကဘၣ်မ့ၢ်စီၤယိၤသးလံ. အဂ့ၢ်ဒ်လဲၣ် တၢ်ဂ့ၢ်တနီၤနီၤလၢကဲထီၣ်က့ၤတၢ်ကီတၢ်ခဲ ကဲထီၣ်တၢ်ဆူးတၢ်ဆါ နမ့ၢ်ဆိကမိၣ်နသးမးတသ့လၢၤဘၣ်. တနီၤနီၤ နလိယီကီး မ့ၢ်ဆိကမိၣ်သူတသ့သးတသ့ တနံၤညါအံၤနဂီၢ်န့ၣ်ဘၣ်လံ. ပာ်ကတီၤခဲလၢာ် ကဲထီၣ်က့ၤစီၤယိၤသးလၢတၢ်မနုၤလဲၣ်, သးပ့ၤနီၣ်ကွံာ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢကကဲထီၣ်တၢ်ဆူးတၢ်ဆါ pressure သ့ၣ်တဖၣ် လၢနဂီၢ် မ့တမ့ၢ်နစံၣ်စိၤတဲစိၤ န control တန့ၢ်ဘၣ်. ယၤတၢ်မၤယဆိကမိၣ်ယတၢ်တအါထဲန့ၣ်ဘၣ် နာ်က့လီၤ. စးထီၣ်လၢယသ့ၣ်ညါလၢသး အိ ယကမၤအိၣ်လံန့ၣ် စံးဆၢသူၣ်ဆၢထီၣ်ဝဲဒၣ် ဘူးထီၣ်ညါလၢ 50 ဘျဲၣ်ညါ. အဃိန့ၣ် တနံၤညါအံၤမ့ၢ်တၢ်တခါလၢယၤမ့ၢ် ယမၤလိန့ၢ်တၢ်ဒ်န့ၣ်အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် စီၤယိၤသးအဒီပုၢ်ဝဲၢ်တဖုန့ၣ် တမ့ၢ်ထဲဆါလီၤအီၤဒီး လီအီၤအီၤ, ဒီးအဝဲသ့ၣ်တဖၣ် တနာ်လိာ်အီၤ, ဟဲအိၣ်ဘၣ်လၢစီၤယိၤသးအကဒုအဖီလာ်လံ, လၢကီၢ်အဲၤကူပတူးန့ၣ်, ဘၣ်ဆၣ်ပကထံၣ်ဘၣ်ထးလီအီၣ်ဝဲအံၤတဘျီနးန့ၢ်ဒံးအလီၢ်ဒံး. 1 မိၤၡ့အဆၢဒိၣ် 50 အဆၢဖိ 17 န့ၣ်, ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်. 1 မိၤၡ့အဆၢဒိၣ် 50 အဆၢဖိ 17 န့ၣ်, ဖဲစီၤယၤကိာ်သံ, အဒီပုၢ်ဝဲၢ်သ့ၣ်တဖၣ် ပာ်ဖှိၣ်ထီၣ်အသးဒီးပျံၤတၢ်, အဂ့ၢ်ဒ်လဲၣ်, အဝဲသ့ၣ်မၤကမၣ်ပူၤဝဲဒၣ်စီၤယိၤသး ဒီးသ့ၣ်ညါလီၤအသး, အအံၤတဘျီဒ်အဝဲသ့ၣ်အပၢ်မ့ၢ်တအိၣ်လၢၤဒ်ပှၤလၢကဒီတဒီတအိၣ်လၢၤဘၣ်. ဖဲန့ၣ်အဝဲသ့ၣ်ပာ်ဖှိၣ်ထီၣ်အသး ယကဖးဒ်လံာ်စီဆှံတဲအသိးလီၤ. ပကထံၣ်ဘၣ်ဒၣ်ဖဲ 1 မိၤၡ့ 50 အဆၢဖိ 17 န့ၣ်တဲဒၣ်ဒ်အံၤ, သုဘၣ်စံးဘၣ်စီၤယိၤသးဒ်အံၤ, ပျၢ်သးကညီၤနဒီပုၢ်ဝဲၢ်အတၢ်ကမၣ်, ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤပျၢ်နပၢ်အယွၤအခ့အပှၤအတၢ်ကမၣ်တက့ၢ်. စီၤယၤကိာ်သံတတဲတ့ၢ်တၢ်မနုၤမး စီၤယၤကိာ်သံ အဝဲဒၣ်လၢတၢ်သူၣ်မုာ်သးမုာ်အပူၤလီၤ. ဘၣ်ဆၣ်အဒီပုၢ်ဝဲၢ်သ့ၣ်တဖၣ်အံၤန့ၣ် ပျံၤတၢ်အဃိ, ထးသူကဒီးတၢ်ကတိၤလၢအမ့ၢ်တၢ်လီတၢ်ဝ့ၤတၢ်မနုၤလဲၣ်. အပၢ်တချုးသံအခါတဲဝဲဒၣ်ဒ်အံၤ, စီၤယိၤသးဧၢ, နဘၣ်ပျၢ်ပတၢ်ကမၣ်လၢပမၤကမၣ်နၤလီၤ. ဖဲန့ၣ်လံာ်စီဆှံတဲ စီၤယိၤသးအမဲာ်ထံလီၤ, အမဲာ်ထံလီၤလၢတၢ်မနုၤလဲၣ်ဒ်တသ့ၣ်ညါဘၣ်. ဘၣ်ဆၣ်စီၤယိၤသးအမဲာ်ထံလီၤတခါအံၤမး, အဝဲဒၣ်အမဲာ်ထံလီၤအံၤန့ၣ်တဲဝဲဒၣ်ဒ်အံၤ, သုဝဲသ့ၣ်အံၤ, သုကူၣ်အၢယၤမ့ၢ်, ဘၣ်ဆၣ် မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, စီၤယနၢ်ပၢၢ်လီၤတံၢ်လီၤဆဲး စီၤယိၤသးအတၢ်အိၣ်မူန့ၣ် အပၢ်အိၣ်ဂ့ၤ, အပၢ်တအိၣ်ဂ့ၤ, ကစၢ်ယွၤစံးဆၣ်အီၤဘူး လၢအဝဲဒၣ်မ့ၢ်ပှၤလၢအပျၢ်ဝဲဒၣ်အဒီပုၢ်ဝဲၢ်အတၢ်ကမၣ်ဒီး ထံၣ်ဝဲဒၣ် တၢ်လဲၤခီဖျိလၢအခး လၢတနံၤညါအံၤကကဲထီၣ်ဝဲဒၣ် တၢ်သူၣ်အုးသးအုးန့ၣ် အဝဲဒၣ်ထိၣ်ဃာ်ဝဲဆၣ်ဖိဖးဒိၣ်ကံတဘ့ၣ်လၢအမ့ၢ်မနၤၡ့, မ့ၢ်သးပ့ၤနီၣ်ဒၣ် ဖိခွါမနၤၡ့, မ့ၢ်သးပ့ၤနီၣ် ယဖိခွါမနၤၡ့ဘျီ အဝဲသ့ၣ်နီၣ်သးအီၤ ကစၢ်ယွၤဒ်လဲၣ်ခီဖျိဝဲဒၣ် 13 နံၣ်, ဒီးကစၢ်ယွၤစံးဆၣ်ယၤအဃိ, ကစၢ်ယွၤအးယၤလၢယဒီပုၢ်ဝဲၢ်သ့ၣ်တဖၣ်လီၤ. ယပာ်သံ, အဝဲသ့ၣ်မ့ၢ်ဟဲဃ့ကညးယၤဘၣ်ဆၣ်, ယဲဒၣ်အံၤ ယမ့ၢ်ပှၤလၢယွၤမၤဂ့ၤယၤအသိးန့ၣ် ယကဘၣ်မၤဂ့ၤပှၤဂၤန့ၣ်လီၤ. အဃိန့ၣ် တနံၤညါအံၤ ပှၤကိးဂၤဒဲး အိၣ်ဒီးတၢ်ကွၢ်ဆၢၣ်မဲာ်လီၤ. တဲဝဲဒၣ် computer အပူၤန့ၣ် file ဒွဲလၢနတသးလီန့ၣ် delete ကွံာ် ဟါမၢ်ခဲလၢာ်ခဲဆ့လီၤ. ဘၣ်ဆၣ်တနံၤညါအံၤ တၢ်လၢတၢ်တူၢ်ဘၣ်ခီၣ်ဘၣ် တၢ်လဲၤခီဖျိန့ၣ် နသးပ့ၤနီၣ်အီၤတန့ၢ်ခဲလၢာ်ဘၣ်. အဃိန့ၣ် ယဲယဆိကမိၣ်ယဟံၣ်မဲာ်ညါမ့တမ့ၢ် ယဒၢးပူၤ ယကဘၣ်ထိကးမနၤၡ့ဘၣ်လံ. သုဝဲစ့ၢ်ကီး ကွၢ်လၢသုခိၣ်ဘၣ်တဲာ်ညီလီၤ ထိကးမံၤမနၤၡ့ဘၣ်လံ. အဂ့ၢ်ဒ်လဲၣ်, ပဘၣ်သးပ့ၤနီၣ်ကွံာ် တၢ်လၢအတမၤမုာ်ပှၤကကဲထီၣ်တၢ်ဆူးတၢ်ဆါ, ကွဲးဃာ်ဖဲမနၤၡ့, မနၤၡ့, လၢခီၣ်လိၤမနၤၡ့, ထၢၣ်ပူၤမနၤၡ့, လၢအဲၣ်သးမနၤၡ့, လၢဒၢးပူၤမနၤၡ့, ခူတခၢၣ်လိၤမနၤၡ့, ဘီဖဲကွဲးဃာ်မနၤၡ့ ထံန့ၣ်မး, မ့မ့ၢ်တဘျီတၢ်အၢဟဲထီၣ်နၤသ့. အဂ့ၢ်ဒ်လဲၣ် ယသကိးမုၣ်တဂၤ, ဖဲပထီၣ်လံာ်စီဆှံကၠိအခါန့ၣ်, ပလဲၤဝဲဒၣ် campaign လၢပသံၣ်တပၤန့ၣ်, ယဘၣ်ကဲ campaign အခိၣ်ဖဲန့ၣ်အခါန့ၣ် အဝဲထီၣ် first year ကတိၤတၢ်စှၤဒိၣ်မး, အကစၢ်န့ၣ် ပတသ့ၣ်ညါကီးအဂ့ၢ်ခဲလၢာ်ခဲဆ့ဘၣ်, ဘၣ်ဆၣ်ပလဲၤသ့ၣ်ညါဖဲန့ၣ်လီၤ. တုၤပာ်ဝဲဒၣ် campaign တၢ်ခဲလၢာ်ဝံၤလီၤ ပှၤလဲၤဆှၢပှၤလၢငွေဆောင်, တၢ်လၢပှၤကညီန့ၣ် မ့ၢ်ထံၣ်ပီၣ်လဲၣ်ကိးကလူးဖးဒိၣ်, ကိးမျိုးမျိုး နဝဲပကိးဝဲပကိးဒ်န့ၣ်စ့ၢ် ဘၣ်ဆၣ်ယဒီပုၢ်ဝဲၢ်မုၣ်တဂၤန့ၣ် အဝဲဒၣ် တၢ်လၢအကိးဝဲလၢထံၣ်ပီၣ်လဲၣ်န့ၣ် ကိးဒၣ် မဟုတ်ဘူး, ပှၤဂၤကိးဝဲ ပှၤသူၣ်ခုသးခု ပှၤကိးဝဲတနီၤ ဝူတနီၤ ဝါတနီၤ, အဝဲကိး မဟုတ်ဘူး, မဟုတ်ဘူး, တမ့ၢ်ဘၣ် တၢ်တခါတၢ်လီၤဆီ တၢ်မနုၤ မဟုတ်ဘူး အဒီးလဲၣ်မ့ၢ် မတၤတဂၤမၤကမၣ်ဘၣ်တၢ်တခါခါလဲၣ်. လၢခံဘျီန့ၣ် နသံကွၢ်ဒၣ်ယဲတဘူၣ်ဘၣ်, ပဘၣ်အံၤလၢကဘၣ်ဒိဘၣ်ထံး, ဟ့ၣ် ပှဲၤပကိးဒီးနကိးတဒ်သိးဘၣ်, နကိး မဟုတ်ဘူး ကဲတၢ်မနုၤလဲၣ်. ဖဲန့ၣ်န့ၣ် အဝဲန့ၣ် တချုးဟဲထီၣ်လံာ်စီဆှံ မၤတၢ်လၢထူစဲးန့ၣ်, ပှၤဆါထူ, အဝဲဆါဝဲဒၣ်ထူ လၢစဲးဖးဒိၣ် ဒီးအဝဲဒၣ်တၢ်ဖံးတၢ်မၤအဆင်ပြေ, ဘၣ်ဆၣ်တနံၤန့ၣ် ပှၤထူဟါမၢ်, ပှၤစဲးကစၢ်အထူဟါမၢ်ဘျီန့ၣ် ပှၤကညီဆိအိၣ်လီၤဝဲတဂၤလီၤန့ၣ် ပှၤအဂၤပှၤကတိၤတၢ်သိး, အဝဲန့ၣ်မ့ၢ်ဒၣ်ပှၤကတိၤတၢ်စှၤဟူ ပှၤတဲ နဟံးတမ့ၢ်ဧါ, တဲဝဲဒၣ်ယတဟံးဘၣ်, နပှၤကညီန့ၣ်နသ့ၣ်ညါ တလီၤမၢ်နမ့ၢ်ကတိၤတၢ်အါလီၤ, ယတဟံးဘၣ်, တၢ်တခါအံၤဒ်ယတဟံးဘၣ်, ဘၣ်ဆၣ်လၢခံကတၢၢ် စဲးကစၢ်ထုးထီၣ်လၢတၢ်မၤ, တမ့ၢ်အဝဲဟံးဝဲဒၣ် ဘၣ်ဆၣ်ပှၤစိၤစိၤလၢတၢ်ဘျး, လၢပှၤထူဟါမၢ်ဒီးလၢအတၢ်မၤပျိာ်တကးဒံးဘၣ်, အဝဲဒၣ်ပှၤနီၣ်ကွံာ်အီၤလၢတၢ်မၤအလီၢ်, ဖဲန့ၣ်အဝဲတုၤလၢလံာ်စီဆှံကၠိအဃိန့ၣ် တၢ်တူၢ်ဘၣ်ခီၣ်ဘၣ်, ဟဲထီၣ်လံာ်စီဆှံကၠိလံ ယီၢ်လံာ်စီဆှံလံ, လံာ်စီဆှံကၠိလံ ဖီၣ်ထီၣ်လံာ်စီဆှံ, ယီၢ်လံာ်စီဆှံကၠိကရၢ ဖီၣ်ထီၣ်လံာ်စီဆှံ ဘၣ်ဆၣ်ဘၣ်မနုၤလဲၣ်, ဖဲတၢ်လဲၤခီဖျိ တိုက်ဆိုင်မှု အိၣ်န့ၣ် ပှၤဂၤကိးပသူလၢထံၣ်ပီၣ်လဲၣ်ခါန့ၣ် မဟုတ်ဘူး, အဲၣ်ဒိးတဲဒၣ်မတၤနလဲၤတဲပီၣ်လဲၣ်တန့ၢ်ဘၣ်, တၢ်လၢအတူၢ်ဘၣ်န့ၣ် တဟါမၢ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စီၤယိၤသးဟ့ၣ်ပှၤသီၣ်နၤဧၢ, တနံၤညါယဲယသးခု, ယသးခုလၢစီၤယိၤသးဟ့ၣ်ယၤသီၣ်တဘိအံၤ, ဒီးယနာ်စ့ၢ်ကီးလၢကဟ့ၣ်ပဝဲသ့ၣ်တဖၣ်သီၣ်တဘိအံၤန့ၣ်လီၤ. အဂ့ၢ်ဒ်လဲၣ်, သီၣ်တဘိအံၤလၢတနံၤညါအံၤ ကအီၣ်ထီၣ်တၢ်ဆိၣ်ဂ့ၤအတြဲၤ, သီၣ်တဘိလၢတနံၤညါအံၤ ကဒုးအိၣ်ဆူၣ်အိၣ်ချ့ပှၤ, ဒီးကကဲထီၣ်တၢ်အိၣ်မူလၢအိၣ်ဒီးတၢ်ဘျုးတၢ်ဖှိၣ်န့ၣ် တနံၤညါအံၤ စီၤယိၤသးဟ့ၣ်ပှၤသီၣ် လၢအမ့ၢ်ဝဲဒၣ် သးပ့ၤနီၣ်ကွံာ် တၢ်လဲၤခီဖျိလၢနတူၢ်တန့ၢ်လၢပှၤမၤကမၣ်နၤသ့ၣ်တဖၣ်အံၤခဲလၢာ်, ဒီးတနံၤညါအံၤ မၤဘျုးက့ၤပှၤဂၤကဲထီၣ်က့ၤတၢ်ဆိၣ်ဂ့ၤ, အအံၤမ့ၢ်ဒၣ်သီၣ်အတၢ်ခူသူၣ် လၢစီၤယိၤသးကဘၣ်ဆိၣ်ဂ့ၤအါထီၣ်အဂီၢ်လီၤ. လၢပဝဲသ့ၣ်တဖၣ်တဂၤဒီးတဂၤ, တနံၤညါအံၤ နပျၢ်ပှၤဂၤအတၢ်ကမၣ်လံဒၣ်ကယဲၢ်, နသးပ့ၤနီၣ်အီၤမ့ၢ်ကီန့ၣ် တနံၤညါအံၤသ့ၣ်နီၣ်စီၤယိၤသးလၢအမ့ၢ်သီၣ် လၢအဝဲဒၣ်ပျၢ်ကွံာ်ဝဲဒၣ် တၢ်ပာ်ဒ့ၣ်ပာ်ကမၣ်အီၤ, ဒီးအဝဲဒၣ်ယံာ်န့ၢ်ဝဲဒၣ်အဖိခွါအမံၤ လၢအမ့ၢ်ဒၣ် ဖိခွါတဂၤအံၤမ့ၢ်ကိးတဘျီန့ၣ် အိ ယပျၢ်ကွံာ်အဝဲသ့ၣ်အတၢ်ကမၣ်ခဲလၢာ်လံ. ပှၤဟဲဃ့ကညးအီၤ တမ့ၢ်လၢအပၢ်သံအဃိ ယကက့ၤဃုဒ့ၣ်ဃုကမၣ်သုဘၣ်. ယဖိခွါမနၤၡ့အိၣ်ဒီတဂၤ လၢအမ့ၢ်ဒၣ် ယသးပ့ၤနီၣ်ကွံာ် တၢ်လၢသုမၤအၢယၤသ့ၣ်တဖၣ်လံ. မ့မ့ၢ်အခဲအံၤယတၢ်အိၣ်မူန့ၣ် မ့ၢ်ဒၣ်ယကမၤဂ့ၤက့ၤသုလီၤ. အဃိန့ၣ် တနံၤညါအံၤ မ့ၢ်ဝဲဒၣ်တၢ်သးခု, မ့ၢ်ဝဲဒၣ်သီၣ်ဖးဒိၣ်တဘိ, ဒီးမ့ၢ်စ့ၢ်ကီးဝဲဒၣ် ဆိုင်းဘုတ် ဖးဒိၣ်တဘ့ၣ် လၢပကဘၣ်ကျးလၢပသးပူၤ, မနၤၡ့အိၣ်လၢယပူၤလံဧါ, မနၤၡ့ပၢတၢ်လံဧါ. မ့မ့ၢ်မနၤဒိၣ်ဒ်တညီဘူၣ်, မနၤကဘၣ်ၡ့မး, မ့မ့ၢ်ဒိၣ်ဒ်မီကိ, နအဲၣ်ဒိးက့ၤစၢဃာ်လီၤ. တၢ်ခွဲးတၢ်ယာ်မ့ၢ်တုၤဒ် နအဲၣ်ဒိးက့ၤမၤစၢၤလီၤ. ဘၣ်ဆၣ်တနံၤညါအံၤ ပကထီၣ်နီၣ်ဝဲဒၣ် ဆိုင်းဘုတ် တဘ့ၣ် လၢပသးပူၤလၢမ့ၢ်မနၤၡ့, ယွၤမၤဂ့ၤယၤ အဃိတနံၤအံၤ တၢ်လဲၤခီဖျိလၢကကဲထီၣ်တၢ်ဆူးတၢ်ဆါ, လၢကကဲထီၣ်ဒၣ်တၢ်ကီတၢ်ခဲ, မ်ပဝဲသ့ၣ်တဖၣ်အံၤ ပကမၤန့ၢ်ဝဲဒၣ်စီၤယိၤသးလၢအမ့ၢ်ဒၣ်သီၣ်တဘိလၢ ပျၢ်အဒီပုၢ်ဝဲၢ်အတၢ်ကမၣ်, ဒီးကဲထီၣ်က့ၤတၢ်ဆိၣ်ဂ့ၤန့ၣ်လီၤ. တၢ်ဂ့ၢ်ခံခါတခါ လၢအမ့ၢ်ဝဲဒၣ်အ့ဖြဲၣ်န့ၣ်လီၤ. မံၤအ့ဖြဲၣ် ပကွၢ်စ့ၢ်ကီးလၢလံာ်စီဆှံပူၤလီၤ. တနံၤညါအံၤ အဝဲဒၣ်အတၢ်လဲၤခီဖျိ နးနးကလဲာ်အံၤန့ၣ် ကစၢ်ယွၤဒိးစဲးအီၤ, ဘၣ်လဲၤခီဖျိဝဲဒၣ်တခါဂ့ၤတခါဂ့ၤအဖီခိၣ်န့ၣ် စီၤယိၤသးတလီၤတဲာ်လၢတၢ်ဒိးစဲးဘၣ်. ယသ့ၣ်နီၣ်ထီၣ်က့ၤပသရၣ်အန့ဆၢ ဟဲထီၣ်လၢလံာ်စီဆှံကၠိသီသီအခါန့ၣ် ပှၤလၢအစံၣ်န့ၢ်အီၤန့ၣ် မ့ၢ်သရၣ်ကန့လံ ဘျီတဲဒၣ်သရၣ်ကန့လံဧၢ, လဲၤဆှၢယၤလၢ ဖဲန့ၣ်အခါမ့ၢ်ဒံးကိမ့ၢ်ယၤမၤတၢ်အိၣ်တခါ, ဖဲန့ၣ် ပကလဲၤဘါယွၤ သရၣ်ကန့လံတဲအိၣ်ခွါလဲၤဘၣ်တၢ်ဟီ အဘျီအဝဲလဲၤပိာ်ဝဲဒၣ်တၢ် ပှၤတဲဝဲလဲၤဘၣ်နလဲၤပိာ်အခံ, လဲၤပိာ်ဝဲဒၣ် တုၤလၢအမ့ၢ်ဒံးကိဘျဲၣ်ဘျီ သရၣ်ကန့လံတဲ တၢ်တခါယၤသၢ အိၣ်လၢမဲာ်ညါတခါသၢ, အဝဲဒၣ်ကဒံကဒါဘျီသရၣ်အန့ဆၢတဲလဲၣ် သရၣ်ကန့လံဧၢ, နလီၤတဲာ်လၢခွါတၢ်နာ်န့ၣ်ဒၣ်လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢ ကစၢ်ယွၤဒိးစဲးဝဲဒၣ်စီၤယိၤသးတခါဂ့ၤတခါဂ့ၤ ဖဲတၢ်လ့ပစီဆူၣ်ဆၢကတီၢ်နာ်က့ စီၤယိၤသးတလီၤတဲာ်လၢတၢ်ဒိးစဲးဘၣ်ဧိၤ. ဒီးပကထံၣ်ဘၣ်ဝဲဒၣ်လၢတၢ်ကီတၢ်ခဲ တမၤကမၣ်ဘၣ်ပှၤအမါဘၣ် ဘၣ်ဆၣ်ဘၣ်တုၤလၢဃိာ်န့ၣ် အဝဲဒၣ်တဲထီၣ်မၤဝဲတၢ်ကတိၤဖဲ ပှၤစီၤပၤပှၤစီၤလီၢ်ခီန့ၣ် ယတမၤကမၣ်တၢ်ဘၣ် နမ့ၢ်က့ၤဟးထီၣ်န့ၣ်သ့ၣ်နီၣ်ယၤ. ဒီးစီၤယိၤသးတဂၤမတၤမၤတသ့ၣ်နီၣ်ခါဒီး 13 နံၣ်အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အဖိခွါခံဂၤတဂၤ အဝဲဒၣ်ယံာ်န့ၢ်ဝဲအမံၤန့ၣ်မ့ၢ်ဝဲဒၣ်အ့ဖြဲၣ်န့ၣ်လီၤ. ဒီးအ့ဖြဲၣ်အခီပညီလၢပဝဲသ့ၣ်တဖၣ်ပထံၣ်ဘၣ်အီၤလၢလံာ်စီဆှံပူၤန့ၣ် မ့ၢ်ဝဲဒၣ် ယွၤဒုးသၣ်ထီၣ်ယၤ လၢယတၢ်နးတၢ်ဖှီၣ်အပူၤလီၤ. အဃိန့ၣ်တၢ်ဂ့ၢ်လၢပဝဲသ့ၣ်တဖၣ် အ့ဖြဲၣ်အခီပညီန့ၣ်မ့ၢ်ဒၣ်တၢ်ဆိၣ်ဂ့ၤခံဆး တၢ်ဆိၣ်ဂ့ၤခံဆး. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် စီၤယိၤသး ဒ်သိးကမ့ၢ်ပှၤလၢအဘၣ်ဆိၣ်ဂ့ၤခံဆးအဂီၢ်န့ၣ် တနံၤညါအံၤဘၣ်လဲၤခီဖျိဝဲဒၣ် တၢ်သးပ့ၤနီၣ်ကွံာ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီးအဝဲဒၣ်ဘၣ်ကဲထီၣ်က့ၤ ပှၤလၢကစၢ်ယွၤနာ်န့ၢ်အီၤန့ၣ်လီၤ. အဃိန့ၣ် မၤန့ၢ်ဝဲဒၣ်တၢ်ဆိၣ်ဂ့ၤခံဆး, အဂ့ၢ်ဒ်လဲၣ် ယွၤအဂီၢ်န့ၣ် အဝဲဒၣ်မ့ၢ်ပှၤတဂၤလၢဒုးကဲထီၣ်တၢ်လၤတၢ်ကပီၤ လၢကစၢ်ယွၤအဂီၢ်အဃိန့ၣ်လီၤ. အအံၤ ဖဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီအခါမ့ၢ်ဂ့ၤ, ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအီၤအခါမ့ၢ်ဂ့ၤ, ဖဲအဒီပုၢ်ဝဲၢ်သ့ၣ်တဖၣ်ဆါလီၤအခါမ့ၢ်ဂ့ၤ, ပထံၣ်ဘၣ်လၢ အဝဲဒၣ်မ့ၢ်ပှၤလၢအဖျိဝဲဒၣ်လၢတၢ်ဒိးစဲးန့ၣ်လီၤ. အဃိန့ၣ် တဲဝဲဒၣ်လဲၣ် ကစၢ်ယွၤဆိၣ်ဂ့ၤယၤ ခီဖျိလၢတၢ်သူတၢ်သၣ်သ့ၣ်တဖၣ်လၢ အ့ဖြဲၣ်, စီၤအ့ဖြဲၣ်န့ၣ်မ့ၢ်ဒၣ် တၢ်ဆိၣ်ဂ့ၤခံဆးလၢကစၢ်ယွၤဟ့ၣ်လီၤလၢထံကီၢ်တဘ့ၣ် ခီဖျိတၢ်သူတၢ်သၣ်န့ၣ်လီၤ. ဒီးမ့ၢ်စဲဃဲးန့ၣ်လီၤ. ပကထံၣ်ဘၣ်ဒၣ် လၢထံကီၢ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ အဆၢကတီၢ်န့ၣ် ခီဖျိလၢဘု ကစၢ်ယွၤဆိၣ်ဂ့ၤအီၤ ဒီးအဝဲဒၣ်ကဲထီၣ်ဒၣ်ပှၤပာ်ဖှိၣ်တၢ်အီၣ် ဒီးကဲထီၣ်က့ၤဝဲဒၣ်တၢ်မၤစၢၤလၢဒီပုၢ်ဝဲၢ်အဂီၢ်န့ၣ်လီၤ. အဃိန့ၣ်တနံၤညါအံၤ တၢ်ပျၢ်တၢ်ကမၣ် မ့ၢ်တတုၤလီၤ မ့ၢ်တန့ၢ်ဒံးဘၣ်ဒု တနံၤညါအံၤ စီၤအ့ဖြဲၣ်လၢအမ့ၢ်ဒၣ်တၢ်ဆိၣ်ဂ့ၤခံဆး လၢအမ့ၢ်ဒၣ်ယွၤအတၢ်ဆိၣ်ဂ့ၤလၢဒုးသၣ်ထီၣ်ဝဲဒၣ်စီၤယိၤသး ဟဲအိၣ်ဒီးတသ့ဘၣ်အသိးန့ၣ် တနံၤညါအံၤ ပဝဲလၢအမ့ၢ် မုၢ်မဆါတနံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နသးလီဆိအ့ဖြဲၣ်တသ့ဘၣ်. မ့မ့ၢ်တခီတနံၤညါအံၤ စီၤမနၤၡ့ကဘၣ်ဟဲဝဲဒၣ်လၢအစိန့ၣ်လီၤ. ပဝဲခရံာ်တၢ်အိၣ်ဖှိၣ် ဖဲပမၤဟဲက့ၤမၤသီသီတၢ်အခါန့ၣ် ပထံၣ်ဘၣ်လၢပခိၣ်ပနၢ်ကဒဲကဒဲပမၤသကိးတၢ်ဘၣ်ဆၣ် တဂၤဒီးတဂၤအသးအီကွၢ်လီၤအသးဖးဒိၣ်, ဒီးဖဲန့ၣ်အခါန့ၣ် ပအိၣ်ဒီးပဖုခိၣ်နၢ်သ့ၣ်တဖၣ်လၢဆှၢပှၤ, ဒီးပထံၣ်ဘၣ်လၢခိၣ်နၢ်သ့ၣ်တဖၣ်အခါပျးသး, ပမ့ၢ်ကွၢ်ဖုစ့မူန့ၣ် ဖဲအဝဲဒၣ် 60 ခါမး ယဲယဲက့ၤတုၤ, ဖုတခါယိာ်ဒၣ် 24 နံၣ်လီၤ. အဃိန့ၣ် ပကွၢ်လီၤပသးဘျီန့ၣ် ပမၤသကိးတၢ် ပမ့ၢ်ကွၢ်လၢတၢ်မဲာ်ညါ, ပမ့ၢ်ကွၢ်လၢပှၤအမဲာ်ညါဒုး တဂၤဒီးတဂၤဒုး ပတတဲလီၤနါစိၤပသး, ဘၣ်ဆၣ်တဘျီဘျီန့ၣ် ပဟဲက့ၤတဲလၢတၢ်လီၢ်ခံ, တၢ်ဂ့ၢ်ဖိဒ်န့ၣ်သ့ၣ်တဖၣ် လၢမ့ၢ်ဒၣ်တၢ်အိၣ်ဖှိၣ်တၢ်ဖံးတၢ်မၤဒုး တၢ်တစဲးတမှဲၤဒုးကအိၣ်လီၤ. တနၢ်ပၢၢ်လိာ်သးဂ့ၤဂ့ၤဘၣ်, ဒီးတဘျီဘျီတၢ်ဂ့ၢ်တနီၤစ့ၢ်ကီး ပတဲလီၤပသးတဘူၣ်ခဲလၢာ်. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢတၢ်အိၣ်ဖှိၣ်တၢ်ဟူးတၢ်ဂဲၤ လဲၤထီၣ်လဲၤထီထ့ဘၣ်. ဘၣ်ဆၣ် စးထီၣ်လၢ ကစၢ်ယွၤသိၣ်လိယၤ ဖဲ 2013 နံၣ်, ဖဲကစၢ်ယွၤသိၣ်လိယၤလီၤတံၢ်လီၤဆဲးလၢယလီၤအုးလၢထံကျါဝံၤ, ဒီးယသ့ၣ်ညါက့ၤဒၣ်ကစၢ်ယွၤပာ်မူက့ၤယၤလီၤ. ဖဲန့ၣ်န့ၣ် တမ့ၢ်လၢဒ်သိးမဲာ်ညါပမၤတၢ်, တမ့ၢ်လၢပသ့ပဘၣ်, တမ့ၢ်လၢပဝဲသ့ၣ်တဖၣ်ပသူၣ်စၢ်သးဘီၣ်အဃိ, မ့ၢ်ဒၣ်ယွၤပာ်မူယၤတခီတၢၢ်ဒီး ကစၢ်ယွၤသူယၤလၢအတၢ်ဖံးတၢ်မၤအပူၤလၢယကသါဒီးယကမူလၢအဂီၢ်စးထီၣ်ဖဲန့ၣ်န့ၣ်, ပှၤကိးဂၤဒဲး သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, မၤသကိးတၢ်, လဲၤသးလၢဘၣ်ဂ့ၢ်ဘၣ်ဝီ ဟ့ၣ်သးပှၢ်လၢသးပှၢ်လီၤ, သးပှၢ်သ့ၣ်တဖၣ်စ့ၢ်ကီး ဟ့ၣ်ပှၤသးစၢ်လၢသးစၢ်လီၤ. ဖဲန့ၣ် ခရံာ်တၢ်အိၣ်ဖှိၣ်စးထီၣ်ဒိၣ်ထီၣ်လီၤ. ဒီးကစၢ်ယွၤ သ့ၣ်ညါဝဲဒၣ်အဖိအလံၤသ့ၣ်တဖၣ် မၤသကိးတၢ်လံအဃိန့ၣ် အဝဲဒၣ်နာ်န့ၢ်ပဝဲသ့ၣ်တဖၣ် တၢ်အိၣ်ဖှိၣ်လၢအစးထီၣ်သးလၢပှၤဂၤ 30 အခဲအံၤဘူးထီၣ်လၢ 400 ဘျဲၣ်လံ, 22 နံၣ်အတီၢ်ပူၤအံၤန့ၣ်, အအံၤတမ့ၢ်လၢပဝဲသ့ၣ်တဖၣ်ပဖျဲးဘၣ်, မ့ၢ်ဒၣ်လၢတၢ်မၤသကိးတၢ်အံၤဖျါဝဲဒၣ်လၢကစၢ်ယွၤနာ်န့ၢ်ပဝဲသ့ၣ်တဖၣ်လၢပမၤအတၢ်လံဒီး အဝဲဒၣ်ပာ်ဖှိၣ်ဝဲဒၣ်အသိဖိသ့ၣ်တဖၣ် လၢကမၤန့ၢ်ကစၢ်အကလုၢ်ကထါန့ၣ်လီၤ. အဃိန့ၣ်တနံၤညါအံၤ ပဝဲခရံာ်တၢ်အိၣ်ဖှိၣ်ကိးဖုဒဲး, တနံၤညါအံၤမနၤၡ့ကဘၣ်အိၣ်ဖျဲၣ်လၢအဆိ လၢအမ့ၢ်ဒၣ် တၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ဂံၢ်ခးသဒံခးမ့ၢ်ဂ့ၤ, တၢ်လၢကကဲထီၣ်တၢ်ကီတၢ်ခဲသ့ၣ်တဖၣ်ခဲလၢာ် ကဘၣ်အိၣ်ဖျါထီၣ်က့ၤဝဲဒၣ်, တုၤကစၢ်ယွၤနာ်န့ၢ်ပှၤလံန့ၣ် အ့ဖြဲၣ် လၢမ့ၢ်ဒၣ်တၢ်သၣ်ထီၣ်လၢတၢ်ဆိၣ်ဂ့ၤခံဆး, တၢ်ဘျုးတၢ်ဖှိၣ်သ့ၣ်တဖၣ်အံၤ ကစၢ်ယွၤလူလီၤဝဲဒၣ်လီၤ. အခဲအံၤသးကွၢ်ခရံာ်တၢ်အိၣ်ဖှိၣ်ပအိၣ်ဒၣ်လၢတၢ်အသနၢၣ်လီၤ. ဘၣ်ဆၣ်တနံၤအံၤကစၢ်ယွၤသူပှၤဒိၣ်ဒိၣ်မုၢ်မုၢ် တမ့ၢ်လၢပဃိဘၣ်, လၢကစၢ်ယွၤစိာ်ကဖီထီၣ် အဝဲဒၣ်အကလုၢ်ကထါအံၤန့ၣ်လီၤ. အဃိန့ၣ်တနံၤညါအံၤ တၢ်ဆိၣ်ဂ့ၤခံဆးလၢစီၤယိၤသးကဲထီၣ်ဝဲဒၣ်, ဒီးကဲဘျုးဝဲဒၣ် ကဟဲဂီၤန့ၣ် တၢ်အဆိကတၢၢ် ပဘၣ်သ့ၣ်ညါမနၤၡ့ လၢအမ့ၢ်ဒၣ် တၢ်သးပ့ၤနီၣ်ကွံာ် တၢ်လၢအကဲထီၣ်ပတၢ်အိၣ်မူတၢ်ကီတၢ်ခဲသ့ၣ်တဖၣ်အံၤ ကဘၣ်ဟဲလၢအဆိန့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲယလဲၤဘါယွၤလၢတၢ်လီၢ်တတီၤန့ၣ်, အခီပညီန့ၣ် တၢ်လၢယအဲၣ်ဒိးတဲတဘျီဘျီန့ၣ် တၢ်စၢဃာ်မ့ၢ်ဂ့ၤ, တဘျီဘျီတၢ်သးတမုာ်သ့ၣ်တဖၣ်မ့ၢ်အိၣ်န့ၣ်, နမၤကစၢ်ယွၤတၢ်မၤစ့ၢ်ကီးတပျီဘၣ်. ယသ့ၣ်နီၣ်ထီၣ်က့ၤ ပလဲၤဘါယွၤလၢတၢ်လီၢ်တတီၤ ဖိသးစၢ်သ့ၣ်တဖၣ်လဲၤပိာ်ယခံ, ဒီးပဝဲသ့ၣ်တဖၣ်န့ၣ် ပ introduce န့ၢ်အီၤတဂၤတဂၤ အဝဲအံၤန့ၣ် မ့ၢ်ဝဲဒၣ်ပှၤတဂၤလၢဖျိထီၣ်ဝဲဒၣ် college လံ, ဒီးအိၣ်ဒီးတၢ်တိာ်ဒီးတၢ်ဖံးတၢ်မၤ, တဂၤတဂၤ, လၢတၢ်တပာ်သူၣ်ပာ်သးအပူၤန့ၣ် ယ introduce န့ၢ်ဖိသၣ်တဂၤ, ဒီးယတဲအဝဲဒ်တဖျိအတီၤတဆံးဒံးဘၣ်. ယဲယၤန့ၣ်ယတဲဘၣ်ဆၣ် အဝဲန့ၣ် feeling တၢ်သးတမုာ်ဟဲနုာ်လၢအပူၤ, စးထီၣ်ဖဲန့ၣ်န့ၣ် အဝဲတကတိၤဒီးယၤလၢ ဖဲန့ၣ်အခါယမၤသးစၢ်တၢ်အိၣ်ဖှိၣ်သရၣ်အဃိန့ၣ် နမၤတၢ်လၢတၢ်အိၣ်ဖှိၣ်အပူၤန့ၣ် တၢ်အိၣ်ကီအမျိုးမျိုး, ပှၤအိၣ်အမျိုးမျိုး, တကတိၤဒီးယၤ ဒီးမ့ၢ်ထံၣ်လၢကျဲန့ၣ်ဟးဆှဲးဝဲဒၣ် ဒီးနမၤကစၢ်ယွၤအတၢ်မၤအံၤ, နဟီသရၣ်, နမ့ၢ်ထံၣ်လီၤအီၤအံၤတၢ်တဂၤအံၤ, တကတိၤတၢ်ဒီးယၤဘၣ်, နသးန့ၣ် မၤသးတမျိုးကံ, ဒီးနဆှၢ message တပာ်ဝဲ, ဖဲန့ၣ်တၢ်သးတခါအံၤ ယသးတခါအံၤတမုာ်ဖဲတၢ်လၢယမၤသ့န့ၣ်, တၢ်မၤတကတိၤန့ၣ် နလဲၤဃ့ကညးဒ်လဲၣ်, မ့ၢ်ယမၤကမၣ်ဘၣ်နၤဖျဲၣ်တဘီလဲၣ်, ယဲယတသ့ၣ်ညါဘၣ်ဆၣ်လၢခံက့ၤသ့ၣ်ညါက့ၤ တၢ်သရၣ်ဧၢ, နလဲၤ introduce, နမ့ၢ် introduce အမံၤဒီးဝံၤလီၤ နလဲၤတဖျိဒံးအတီၤတဆံးဘၣ်ဆိဒီး လၢပှၤအကျါန့ၣ် အဝဲဒၣ်တူၢ်ဘၣ်ဝဲဒၣ် အီ မ့ၢ်ဧါ, မ့မ့ၢ်ဒ်န့ၣ်ဘၣ် ဘါထုကဖၣ်လီၤ, မ့ၢ်ဒၣ်အံၤတၢ်ကမၣ်အဃိ ဘါထုကဖၣ်ကစၢ်ယွၤ မၤစၢၤဘၣ်, ယဘါထုကဖၣ်ယခံနံၣ်ညါ, လၢဖိသၣ်တဂၤအံၤဒီးယဟးပတၢ်ဘၣ်ထွဲလီၤကမုာ်သး, အဝဲစ့ၢ်ကီး တၢ်မဲာ်ညါအံၤသိၣ်လိပူၤအီၤန့ၣ်, ဘၣ်ဆၣ်လၢခံသးဒိၣ်ယၤလၢတၢ်ဂ့ၢ်တခါအံၤအဃိန့ၣ် တကတိၤဒီးယၤဖးယံၤ ဒီးပမၤတၢ်သးခုကစီၣ်ဘၣ်တကတိၤနၤတပျီဃီဘၣ်, နဘၣ်ဘၣ်ထွဲဒီးပှၤကိးဂၤဒဲး, အဃိန့ၣ် ဘါထုကဖၣ် ဘါထုကဖၣ် ဘါထုကဖၣ်ဘျီလၢခံန့ၣ်, လၢခံန့ၣ် ကစၢ်ယွၤအိးထီၣ်က့ၤကျဲတခါ အဝဲဒၣ်အသးဆီတလဲက့ၤအသးလၢ တၢ်ဂ့ၢ်မနုၤလဲၣ်န့ၣ်, အဝဲဒၣ်ဖျိထီၣ်တီၤတဆံ, ဖျိထီၣ်တီၤတဆံဘျီ အဲၣ်ဒိးသ့ၣ်ညါဝဲဒၣ်လံာ်စီဆှံတၢ်ဂ့ၢ်တနီၤ, အဲၣ်ဒိးသ့ၣ်ညါလံာ်စီဆှံတၢ်ဂ့ၢ်တနီၤဘျီန့ၣ်, ပထံၣ်ဘၣ်လၢ အဝဲဒၣ်သံကွၢ်က့ၤယၤလၢခီဖျိ Zoom meeting ပူၤ ယသးတခါမ့ၢ်ခုပသ့, တမ့ၢ်လၢယသိၣ်လိဘၣ်အဃိယသးခု, တမ့ၢ်လၢအဝဲသံကွၢ်တၢ်သးခု, ခီဖျိလၢပဝဲသ့ၣ်ခံဂၤအံၤ ဒ်ပာ်ဒီးဖိ, ပာ်လၢနီၢ်သး ဖိလၢနီၢ်သး, ပဝဲသ့ၣ်တဖၣ်ပတၢ်ဘၣ်ထွဲလီၤက့ၤ ပသးဂ့ၤမးဒီးတၢ်လၢတသ့ၣ်ညါန့ၣ်သံကွၢ် တၢ်လၢတသ့ၣ်ညါသံကွၢ်ဘျီလၢခံန့ၣ်, ကစၢ်ယွၤအဘျုးအဖှိၣ်လီၤ. ယက့ၤဒိးဘျၢဘၣ်အီထံ, ဒီးအခဲအံၤမ့ၢ် အဝဲဆှၢနဟါညါတၢ်မၤဘူၣ်, ဒီးကတိၤတၢ်ယွၤ အိ တၢ်အမုာ်ကတၢၢ်လၢယဂီၢ်, လၢယလဲၤခီဖျိသးစၢ် တၢ်အိၣ်ဖှိၣ်သရၣ်အခါန့ၣ်, တၢ်နီၣ်တၢ်ဘျးတခါလၢကဲထီၣ်တၢ်တမုာ်လၢယဂီၢ်န့ၣ်, ယမၤတၢ်တပျီဘၣ်. ဘၣ်ဆၣ်ဖဲတၢ်ဘၣ်လီၢ်ဘၣ်စးမၤက့ၤသးဘျီန့ၣ်, အဝဲမ့ၢ်တုၤလီၤ, သရၣ်ဧၢ သ့ၣ်နီၣ်ယၤလၢတၢ်ထုကဖၣ်နီၣ် ယဘၣ်မၤတၢ်မနုၤတၢ်မနုၤ ယဲစ့ၢ်ကီး ယသးခုဒိၣ်မးလီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်ဘၣ်လီၢ်ဘၣ်စးမ့ၢ်သူၣ်လီၤအသးလံန့ၣ်, တနံၤညါအံၤတၢ်ဆိၣ်ဂ့ၤသ့ၣ်တဖၣ်ဒုး အလီၢ်တတြီၤလၢၤဘၣ်. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါ, တနံၤညါအံၤသုအိၣ်လၢကစၢ်ယွၤအမဲာ်ညါသ့ၣ်က့ၤဝၣ်က့ၤဒ်ပထံၣ်ကွၢ်, တနံၤညါပဝဲသ့ၣ်တဖၣ် ပတၢ်သးက့ၣ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, ပှၤတနီၤနီၤလၢဒ့ၣ်ကိၣ်ကမၣ်အဃိတကွၢ်လီၤအမဲာ် ပှၤတနီၤနီၤလၢတၢ်တူၢ်ဘၣ်ခီၣ်ဘၣ်အဃိတအဲၣ်ဒိးကွၢ်က့ၤဝဲဒၣ်တၢ်ပှၤအမဲာ်သ့ၣ်တဖၣ်, တနီၤနီၤလၢ ဘၣ်လဲၤခီဖျိတၢ်ကီကီခဲခဲအဃိတနံၤညါအံၤ, အဲၣ်ဒိးဟ့ၣ်ကၣ်က့ၤတၢ်သ့ၣ်တဖၣ်ဧၢ, တနံၤညါအံၤတၢ်ဆၢကတီၢ်ဘၣ်ဒီးကစၢ်ယွၤကတိၤတၢ်ဒီးနၤခီဖျိလၢနီၣ်ဝံာ်ခံ, လၢမ့ၢ်ဒၣ်စီၤယိၤသး, အဝဲဒၣ်တဲဝဲဒၣ် ယွၤဒုးသးပ့ၤနီၣ် ယတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ခဲလၢာ်လံ, ယပၢ်အိၣ်မူမ့ၢ်ဂ့ၤ တအိၣ်မူမ့ၢ်ဂ့ၤ သုလၢမ့ၢ်ယဒီပုၢ်ဝဲၢ်အံၤန့ၣ်, မ့ၢ်ဒၣ်ကစၢ်ယွၤမၤဂ့ၤယၤအဃိန့ၣ် ယကဘၣ်ကဲထီၣ်တၢ်ဂ့ၤလီၤ. တနံၤအံၤပကကဲထီၣ်တၢ်ဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ် တုၤတၢ်ပျၢ်တၢ်ကမၣ် ဒီးကစၢ်ယွၤနာ်န့ၢ်ပှၤလံန့ၣ် တၢ်ဆိၣ်ဂ့ၤအတၢ်သၣ်လၢမ့ၢ်အ့ဖြဲၣ်, တၢ်ဆိၣ်ဂ့ၤခံဆး, ဒီးဘုအတၢ်သၣ်အံၤန့ၣ် ကစၢ်ယွၤလုၢ်လီၤဝဲဒၣ်လၢစီၤယိၤသးအဂီၢ် တမ့ၢ်လၢထဲအဒီပုၢ်ဝဲၢ်ဘၣ်, အဲၤကူပတူးဒီတဘ့ၣ် ဘၣ်ဆိၣ်ဂ့ၤလၢအဝဲဒၣ်အဃိန့ၣ် တနံၤအံၤပကကဲထီၣ်သကိး ပှၤဘၣ်ဆိၣ်ဂ့ၤနီၢ်နီၢ်န့ၣ် တၢ်ဂ့ၢ်အိၣ်ဒၣ်ခံခါလီၤ. သးပ့ၤနီၣ်ကွံာ် တၢ်လၢကကဲထီၣ်တၢ်ကီတၢ်ခဲ လၢတနံၤညါအံၤနသးပ့ၤနီၣ်အီၤကီသ့ၣ်တဖၣ်အံၤန့ၣ် တနံၤညါအံၤ သးပ့ၤနီၣ်ကွံာ်အီၤဒ်စီၤယိၤသးလၢမနၤၡ့ လၢအမ့ၢ်ဒၣ် အဝဲယုၢ်ဝဲဒၣ်အဖိခွါအမံၤ, ဒီးခံခါတခါလၢတၢ်ဆိၣ်ဂ့ၤဟဲပိာ်ထွဲထီၣ်ခံလၢအမ့ၢ်ဒၣ် အ့ဖြဲၣ်အံၤ ကဲထီၣ်ဝဲဒၣ် တၢ်ဆိၣ်ဂ့ၤနီၢ်နီၢ်လီၤ. န့ၣ်မ့ၢ်တနံၤညါအံၤကစၢ်အကလုၢ်ကထါ လၢပဝဲသ့ၣ်တဖၣ်လၢပကလဲၤသကိးတၢ်လၢတနံၤညါအံၤအဂီၢ်န့ၣ်လီၤ. ကစၢ်အကလုၢ်ကထါတမ့ၢ်နဘၣ်ကနၣ်ဒီး ကနၣ်မုာ်အဂီၢ်ဘၣ်. မ့မ့ၢ်တခီ နဘၣ်ကနၣ်အီၤလၢတၢ်တိၢ်န့ၣ်ဒီး မူထွဲအသိးန့ၣ် တနံၤညါအံၤယဆၢ လၢပဝဲခရံာ်တၢ်အိၣ်ဖှိၣ်ပူၤ မ်ပကဆဲးလီၤဃာ်ဒၣ်မံၤ လၢအမ့ၢ်ဒၣ် မနၤၡ့ လၢပသးပူၤ, ဒီးတၢ်ဆိၣ်ဂ့ၤခံမံၤတမံၤလၢအမ့ၢ်တၢ်ဆိၣ်ဂ့ၤခံဆး အ့ဖြဲး ကစၢ်ယွၤကတဲာ်ကတီၤဃာ် လၢပဝဲကိးဂၤဒဲးအဂီၢ်န့ၣ်လီၤ. မ်ပကမၤန့ၢ်သကိးတၢ်ဆိၣ်ဂ့ၤခံဆးအံၤခီဖျိလၢ ပဒိးန့ၢ်ဝဲဒၣ် စီၤယိၤသးအတၢ်အိၣ်မူန့ၣ်တက့ၢ်. တၢ်ဘျုးဒိၣ်မးလီၤ.